ကဲ ပဒီပုၢ်ဝဲၢ် တူၢ်လိာ်မုာ်နၤနီၤ, ဂီၤလၢအဂ့ၤ, ဂီၤလၢအဂ့ၤ, ယကိးထံၣ်နၤလၢတနံၤညါအံၤန့ၣ် အဝဲဒီးယအဲၣ်ဒိးမၢနဟဲတဲပၠးပှၤညီတၢ်တခါ, ယအဲၣ်ဒိးနဟဲတဲပၠးဝဲဒၣ်ဘၣ်ဃးဒီး နနံၣ်က့, နနံၣ်က့လၢ Facebook အပူၤနီၤ, နနံၣ်က့လၢ Facebook နဂဲၤ Facebook နနံၣ်က့မ့ၢ်ဧါ, အဃိန့ၣ် နနံၣ်က့န့ၣ် ယအဲၣ်ဒိးမၢနဟဲတဲပၠး ပှၤအါဂၤလၢကသ့ၣ်ညါဝဲလၢနနံၣ်က့အကျိၤအကျဲဒ်လဲၣ်နီၤ, ယဆၢမုၢ်လၢ်လၢနကတဲပၠးဝဲသ့ၣ် လၢနနံၣ်က့အကျိၤအကျဲ, နဂဲၤဝဲ Facebook ဒ်လဲၣ် ဒီးနနံၣ်က့ဒ်လဲၣ်နီၤ, အဝဲယဆိကမိၣ်သးလၢ ယကိးထံၣ်နၤန့ၣ် ယကသံကွၢ်နၤတၢ်ဂ့ၢ်ဝဲလီၤ. အဝဲယဟ့ၣ်လီၤတၢ်ဆၢကတီၢ်လၢနစုပူၤ, ဒီးနကတဲပၠးပှၤအါဂၤလၢကသ့ၣ်ညါဝဲလၢနနံၣ်က့အကျိၤအကျဲန့ၣ်လီၤ. တၢ်ဘျုးလၢအဝဲ နသံကွၢ်ယၤ လၢယန့ၢ်ဘၣ်က့အကျိၤအကျဲ, တၢ်တၢတခါလၢယန့ၢ်ဘၣ်က့လၢ Facebook န့ၣ် အဝဲ ဒ်သိးယန့ၢ်ဘၣ်တဂၤဒီး တမ့ၢ်ယဘၣ်, ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် အဝဲဒီပုၢ်ဒီဝဲၢ်လၢအဂဲၤ Facebook သ့ၣ်တဖၣ်နီၤ, တၢ်တၢတခါလၢယန့ၢ်ဘၣ်က့လၢ Facebook န့ၣ်နီၤ, အဝဲယအိၣ်ဒီးယ phone တဖျၢၣ်, ယအိၣ်ဒီးယ phone တဖျၢၣ်လၢ အဝဲယတ့ထီၣ်ဝဲ Facebook နီၤ, အဝဲဆၢကတီၢ်ခဲအံၤဒီးဘၣ်မနုၤလဲၣ်, ဆၢကတီၢ်ခဲအံၤန့ၣ် ပှၤဂဲၤတၢ် Facebook ခဲဒံးဧါ, ယဂဲၤဝဲဒၣ် Facebook ဒီး အနံၣ်ယံာ်လါအါလီၤန့ၣ် ဘၣ်မနုၤလဲၣ် ယတသ့ၣ်ညါလီၤတံၢ်ယဘၣ်, ဘၣ်မနုၤလၢယက့နံၣ်လဲၣ်န့ၣ်နီၤ, တချုးလၢယက့နံၣ်န့ၣ် ယထံၣ်ဝဲဒၣ်သမူသကိးသ့ၣ်တဖၣ်န့ၣ် အက့နံၣ်ဝဲဒၣ်လၢ Facebook န့ၣ် အဝဲသ့ၣ်တဲလီၤလၢ Facebook န့ၣ် ယဲနာ်က့ယကွၢ်လီၤန့ၣ် ယသူၣ်ဆူၣ်သးဂဲၤတပှၢ်လီၤလၢယကန့ၢ်ဘၣ်က့အဂီၢ်န့ၣ် ယဂုာ်ကျဲးစၢး အဝဲ ယ Facebook န့ၣ် ကန့ၢ်က့ဒ်သိးပှၤန့ၢ်က့အဂီၢ်န့ၣ် ယဂုာ်ကျဲးစၢးလီၤ. အဝဲယအိၣ်ဒီးယ phone တဖျၢၣ် ယဟးဒိတၢ်ဂီၤမူ, ယ phone န့ၣ် တမ့ၢ်လၢအပတီၢ်ထီၣ်ဘးလၢဒိတၢ်ဂီၤမူဒီးဖျါစဲတၢ်မနုၤမတၤ အဝဲတထီၣ်ဘးဘၣ်, သနာ်က့န့ၣ် ယသးတဆံးဘၣ်လၢယအိၣ်ဒီး ယသးတဆံးဘၣ်နီၤ, အဃိန့ၣ် ယပာ်လီၤယသးလၢယအိၣ်ဒီးယ phone ဖျၢၣ်န့ၣ် ယဒိတၢ်ဂီၤမူသ့လံ ဒိတၢ်ဂီၤသ့လံ. တၢ်လၢ Facebook န့ၣ် အဝဲ ယနာ်လၢ အဝဲ အဟ့ၣ်က့သပှၢ်တၢၢ်လီၤမး, ဖဲလၢယတန့ၢ်ဘၣ်က့န့ၣ် ယနာ်လၢ ကန့ၢ်ဘၣ်က့လီၤ. ယကွၢ်ဝဲဒၣ်တၢ်လၢယဂဲၤသ့ၣ်တဖၣ်န့ၣ် ပှၤကွၢ်ယတၢ်ဒီး ပှၤကွၢ်ယတၢ်ယဲ ပှၤ comment ယတၢ်ယဲ ပှၤ like ယတၢ်ယဲ သးခုဒိၣ်မးနီၤ, ဒီးယစးထီၣ်ဂဲၤဝဲဒၣ်တဆီဘၣ်တဆီဒီးဘျီန့ၣ် ယက့ ယက့န့ၣ်ဟဲဖျါထီၣ်ဝဲဒၣ်, က့န့ၣ်ဟဲဖျါတမ့ၢ်လၢ ယအိၣ်ဝဲဒၣ် ယယိၤကီၢ်ဒီးက့န့ၣ်ဟဲဖျါလၢက့ယိၤဘၣ်, နာ်က့က့န့ၣ်ဟဲဖျါလၢ dollar နီၤ, dollar န့ၣ် ယသံကွၢ်ဝဲဒၣ်ယသမူသကိးနီၤ, ဘၣ်မနုၤယက့ဟဲနုာ်ခါအံၤ အီ တဲဝဲဒၣ်န့ၣ် ယသံကွၢ်ပှၤလၢယခိၣ်ယဃၢၤ, တဲဝဲနက့နုာ်တခါအံၤန့ၣ် ခီဖျိလၢ န Facebook န့ၣ် အဖျိလံမး နဂဲၤဝဲဒၣ်န့ၣ် ပှၤ Facebook ပာ်ပနီၣ်လၢနကဲဝဲဒၣ် Facebook ပှၤဂဲၤ Facebook တဂၤလံ, အဃိန့ၣ်ယသးခုနီၤ, ယက့နုာ်လီၤနုာ်လီၤလၢအ dollar နံၤလၢအစဲးလီၤ, အစဲးန့ၣ် ယဆဲးပာ်လီၤဝဲတၢ်ဂီၤမူ ယဆဲးပာ်လီၤတၢ်ဂီၤသ့ဘျီန့ၣ် ယဒိတၢ်ဂီၤမူဖဲယဒိသ့န့ၣ်ဒီး တမ့ၢ်လၢယဒုးအိၣ်ထီၣ်ဝဲတၢ်မနုၤမတၤလၢယဘၣ်မၤန့ၣ် ယမၤတသ့ဘၣ်, ကွၢ်လၢယဒိသ့လီၤ, ယလဲၤဟးလိာ်ကွဲဒီးယသကိးဒီးယဒိ အဝဲယအိၣ်လၢဒီး ယအီၣ်မ့ၤအီထံဒီးယဒိ, ယမၤတၢ်တခါတခါအံၤလၢ အဝဲတဘျီလၢ်လၢ်န့ၣ် ယအိၣ်ဒီးယ phone န့ၣ် ယဒိတၢ်ဂီၤမူမးလီၤ. အဃိန့ၣ် ယံာ်ထီၣ်ယံာ်ထီၣ်ဒီးယက့န့ၣ် ဟဲထီၣ်ဝဲလၢအဘး ဟဲထီၣ်ဝဲလၢအဘး ဟဲထီၣ်လၢအဆံ ဟဲထီၣ်လၢအဆံလီၤ ဟဲထီၣ်လၢအပီၢ် န့ၣ်ယသးခုဒိၣ်မး, နာ်က့ယသးခုလီၤ, ယသးခုန့ၣ် တဝံၤတၢ်ဘၣ်. ဘၣ်မနုၤလဲၣ် က့ခါန့ၣ်ဟီဒုး ယသူတသ့ဘၣ်, ယထုးထီၣ်တသ့ဘၣ်, အိၣ်လီၤ Facebook ဟ့ၣ်ယၤဒီး အဝဲ အိၣ်ဖဲ Facebook ပူၤလီၤ. ဒ်သိးကန့ၢ်အဂီၢ်န့ၣ်ဟီဒုး ယဂုာ်ကျဲးစၢးလၢ ယလူၤဆဲးကျိးဒီး ယသမူသကိး, ယလူၤဆဲးကျိးဒီးယသမူသကိးဒီး ပှၤလၢအနၢ်ပၢၢ်ဝဲတၢ် အဝဲ Facebook အကျိၤအကျဲ, ယလူၤဆဲးကျိးန့ၣ် ယထံၣ်ဝဲဒၣ်ကျဲအိးထီၣ်သးတဘိလၢ အဝဲသမူသကိးအါဂၤဟ့ၣ်ယၤ ဟ့ၣ်ဂံၢ်ဟ့ၣ်ဘါယၤမး ဟ့ၣ်ဂံၢ်ဟ့ၣ်ဘါယၤဒီး အဝဲတဲပယၤသရၣ်တဂၤဒီး ယလူၤသရၣ်န့ၣ်လီၤ. အအိၣ်ဖဲလဲၣ်အိၣ်ဖဲလဲၣ်န့ၣ် ယလူၤဃုထံၣ်အီၤလီၤ. ယလူၤဃုထံၣ်အီၤန့ၣ် ဘၣ်လၢယတဲသကိးတၢ်လၢ phone န့ၣ် အဝဲအၢၣ်လီၤတူၢ်လိာ်ဝဲလၢကမၤစၢၤယၤလီၤ. ဘျီန့ၣ် ယသးန့ၣ် ယသူၣ်ပိၢ်သးဝးညါလၢယကန့ၢ်ဘၣ်က့လီၤနီၤ. သနာ်က့န့ၣ် ယလဲၤဝဲဒၣ်လၢအအိၣ်, ယတူၢ်လၢသး, လဲၤဝဲဒၣ် အဝဲဘၣ်လဲၤလၢကျဲန့ၣ် လဲၤဝဲဒၣ်ဒီး အဝဲပတဲဒိ မီတီတုၤအသိပှ့ၤဧါဒီးကစၢ်အီၣ်အီတၢ်မး, နာ်က့ယတူၢ်လၢသး, ယတူၢ်လၢသးန့ၣ် ယလဲၤတုၤလၢအအိၣ်န့ၣ် အဝဲမၤစၢၤယၤန့ၣ် ယသးခု, လၢမၤစၢၤယၤပူၤန့ၣ် ဖျ့ၣ်စၢၤယၤနီၤ, တံာ်တာ်ဝဲဒၣ်တသီ, ဖျ့ၣ်စၢၤတဝံၤခံသီ ဖျ့ၣ်စၢၤ ဘၣ်မနုၤလဲၣ်သရၣ်န့ၣ် မၤဝဲသ့ဒၣ်ကယၢၤ သနာ်က့အီၤန့ၣ် တမၤဘၣ်နီတဘျီဘၣ်, နာ်က့အီၤဒီး အမၤဝဲသ့ အမၤဝဲသ့ မၤစၢၤယၤ တပှၢ်လီၤ မၤမၤမၤတုၤလၢယတၢ်န့ၣ်ဖျိနီၤ, ယတၢ်န့ၣ် အီၣ်မံၤခဲလၢာ် အဝဲ ဘၣ်မနုၤလဲၣ် ယဲန့ၣ် ယန့ၢ်က့လီၤ, ယက့နုာ်လၢ Facebook လီၤ နာ်က့ယထုးအီၤသ့ဘၣ်, ဒ်သိးကန့ၢ်အဂီၢ်န့ၣ် သရၣ်လၢအမၤစၢၤန့ၣ် ဟ့ၣ်လီၤအသး ဘျီဒီးမၤစၢၤယၤ, မၤစၢၤယၤ ဖျ့ၣ်လီၤဝဲလၢ အဝဲပတဲဒိ အဃ့ဝဲဒၣ် first name last name အတၢ်မနုၤမတၤနီၤ, အဝဲ ဖျ့ၣ်လီၤ first name last name န့ၣ် ဖျ့ၣ်လီၤဝဲလၢအကစၢ်တၢ်လီၤ လၢပတဲဒိအိၣ်ဒီးအခိၣ်မူခိၣ်ဂီၤဒံးဧါ, ယတမၤလၢကီၢ်ချၢဘၣ်, ယမၤလၢယိၤကီၢ်လီၤ, ယန့ၢ်ဘၣ်က့န့ၣ် ယန့ၢ်ဘၣ်က့န့ၣ် နုာ်လီၤလၢဘၣ်လၢယိၤကီၢ်လီၤ. နာ်က့အီၤဒီးက့အီၤန့ၣ် ဆှၢန့ၢ်ယၤ ဆှၢန့ၢ်ယၤလၢထံဂုၤကီၢ်ဂၤ ဒီးန့ၣ်ယသးန့ၣ် ယသးန့ၣ် ယသးသဟီၣ်န့ၣ် ဆူၣ်ထီၣ်တဘျီဃီလၢယန့ၢ်ဘၣ်စ့န့ၣ် ယကန့ၢ်ဘၣ်စ့လီၤ. နာ်က့အီၤဒီး Facebook message ဟဲတဘ့ၣ် OK လံ တဲယၤလၢဂ့ၤခဲလၢာ်လံ နာ်က့အီၤဒီးခိး 3 သီ ဒီးယအိၣ်ခိး 3 သီပူၤန့ၣ် စ့န့ၣ်ဟဲနုာ်လီၤ သရၣ်ဆဲးဖိ တဲဝဲဒၣ်နစ့နုာ်လီၤလံ လၢဘၣ်ပူၤန့ၣ် စ့နုာ်လီၤ 1 ကလးဘျဲၣ်, နုာ်လီၤ 1 ကလးဘျဲၣ်ဒီးယသးန့ၣ်တနၤ လီၤဃးဘၣ်ယၤ ယဆၢထၢၣ်ဒီးယဆၢထၢၣ် အန့ၣ်ယတယာ်တဘၣ်လၢ ယဆ့ၣ်နီၤ ယဆ့ၣ်နီၤတတုၤလၢၤနီၤ. အဃိန့ၣ် ယသးန့ၣ် ဟူးဝး အဝဲ ဟူးဝးတပှၢ်မး ဘၣ်မနုၤလဲၣ်လၢယတန့ၢ်ဘၣ်စ့လၢ Facebook နီၤလီၤ ယန့ၢ်ဘၣ်တဘျီန့ၣ် ယသးန့ၣ် အခုထဲလဲၣ်ဟီဒီး ယဆိကမိၣ်သးသုမ့ၢ် ပှၤလၢအအိၣ်ဘူးအပဝဲယခံဒိၣ်ဒီး အသ့ၣ်ညါဝဲလီၤ. အဃိန့ၣ်ဒီး ယအဲၣ်ဒိးတဲပၠးက့ၤသမူသကိးလၢ ယန့ၢ်ဘၣ်စ့န့ၣ် ပှၤမၤစၢၤယၤန့ၣ် ယဘၣ်စံးဘျုးစံးဖှိၣ်အဖးဒိၣ်, ပှၤမၤစၢၤယၤန့ၣ် သရၣ်တဂၤအံၤ အမံၤဝဲလၢသရၣ်ဒ့ဝါ, သရၣ်ဒ့ဝါ ယပၠးယၤသုဒီးအဂီၢ်ခဲလၢာ်လီၤ. သရၣ်ဒ့ဝါန့ၣ် အဝဲမၤစၢၤယၤ, နသံကွၢ်လၢယန့ၢ်ဘၣ်စ့အကျိၤအကျဲန့ၣ် ယန့ၢ်ဘၣ်ဝဲဒၣ်လၢယဂဲၤဝဲဒၣ် Facebook, ယဂဲၤဝဲဒၣ် Facebook အဃိန့ၣ် ယန့ၢ်ဘၣ်စ့လီၤ. ဒီး Facebook လၢယဂဲၤန့ၣ် ယတဆီတလဲနီတဘျီဘၣ်, email တဖျၢၣ်လီၤ password တဖျၢၣ်လီၤ, နဆီလဲအီၤတသ့ဘၣ်, နမ့ၢ်ဆီတလဲအီၤန့ၣ် အဝဲနသကိးလၢ follow သ့ၣ်တဖၣ်န့ၣ် အတဖျိနီတဘျီလၢၤဘၣ်. အဃိန့ၣ်ဒီး ယပာ်လီၤသးကျဲမုၢ်ဆူၣ်လၢယဂဲၤဝဲဒၣ် Facebook ထဲတဖျၢၣ်ဒီး ယန့ၢ်ဘၣ်စ့လီၤ. ကဲ ဒီပုၢ်ဝဲၢ်မိၢ်ပၢ်သရၣ်သမါနီၤ, အခဲအံၤန့ၣ် သုနၢ်ဟူဘၣ်လံနီၤ, သုနၢ်ဟူဘၣ်လၢပဒီပုၢ်ဝဲၢ်တဂၤတဲပၠးသု, ပဒီပုၢ်ဝဲၢ်တဲသးဘျုးလၢအဂဲၤ Facebook အန့ၢ်ဘၣ်စ့အကျိၤအကျဲနီၤ, တလိၣ်သးဆံးဘၣ် သုဂဲၤ Facebook တလိၣ်သးဆံးဘၣ်နီၤ, ပဒီပုၢ်ဝဲၢ်တဂၤအံၤန့ၣ် အဝဲန့ၣ်ဂဲၤ Facebook န့ၣ် န့ၢ်ဘၣ်စ့ဧါ. အဃိန့ၣ်န့ၣ် လၢပဝဲပဂဲၤ Facebook ပဝဲကိးဂၤဒဲးလၢပဂဲၤ Facebook န့ၣ် တလိၣ်သးဆံးဘၣ်နီၤ, အဝဲပအိၣ်ဒီးပ phone တဖျၢၣ်န့ၣ် အဝဲ ပတၢ်ခွဲးတၢ်ယာ်ဂ့ၤလံနီၤ, ပတၢ်ခွဲးတၢ်ယာ်ဂ့ၤလံ. အဃိန့ၣ်န့ၣ် ပတၢ်ခွဲးတၢ်ယာ်န့ၣ်ဂ့ၤလံန့ၣ် ပက ဒ်သိးပဒီပုၢ်ဝဲၢ်ဂၤအံၤ န့ၢ်ဘၣ်စ့လၢ Facebook န့ၣ် ပဝဲနာ်က့ကိးဂၤဒဲးလၢပအိၣ်ဒီးပ phone န့ၣ် ပကန့ၢ်ဘၣ်စ့လၢ Facebook န့ၣ် ဂုာ်ကျဲးစၢးစးခီနီၤ, ဂုာ်ကျဲးစၢးမၤန့ၢ်စ့လၢ Facebook နီၤ. အဃိန့ၣ် ယဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤကိးဂၤဒဲးလီၤနီၤ. အဃိန့ၣ်လၢကမၤန့ၢ်စ့လၢ Facebook နီၤ. အဃိန့ၣ်လၢတၢ်တနံၤညါအံၤန့ၣ် အဝဲယ interview ဝဲဒၣ်ပသကိးခွါတဂၤလၢ အဝဲန့ၢ်ဘၣ်စ့လၢ Facebook န့ၣ် တဲဖျါဝဲဒီး ပသးခုနီၤ. ပမ့ၢ်ထံၣ်ဘၣ်တၢ်ဂီၤမူဖိတဘ့ၣ်အံၤဒီး ဆိကမိၣ်သးလၢပဂဲၤ Facebook သု ပကဘၣ်မၤအကျိၤအကျဲန့ၣ် အဝဲတဲပၠးဝဲခဲလၢာ်လံနီၤ. ယဆၢမုၢ်လၢ်လၢပကန့ၢ်ဘၣ်က့ၤစ့လၢ Facebook ကိးဂၤဒဲးနီၤ. ကွၢ်အံၤတၢ်ဂီၤမူဘ့ၣ်အံၤဒီး အဝဲ follow ဘၣ်ယၤနီၤ. အဝဲဘၣ်မနုၤလဲၣ်လၢပဒီပုၢ်ဝဲၢ်တၢ်တဲဖျါန့ၣ် ကဲဘျုးလၢပဂီၢ်လီၤနီၤ. အဃိန့ၣ် တၢ်ဘျုးကိးဂၤဒဲးပြး.